နံၤလၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တၢ်တနံၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ R2K radio အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်တခါဒုးတထီဘၣ်, ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ KNU သုးက့နွံဟီၣ်ကဝီၤအပူၤ သုး commission အပှၤသုးဖိ ယီၢ်ဘၣ်မ့ၣ်ပိၢ်လးအဃိ ခးလီၤနါစိၤဝဲကျိဖးဒိၣ်တဖၣ်. အဝဲန့ၣ်မ့ၢ်တၢ်ကစီၣ်အခိၣ်တီ တၢ်ဂ့ၢ်တၢ်ကျိၤကဲထီၣ်အသးလၢသုးက့နွံအဟီၣ်ကဝီၤတဲဝဲဒၣ်, ဖဲန့ၣ်န့ၣ်ဒီးသုး commission ပယီၤသုးလီၤ. အသုဝဲလဲၤယီၢ်ဘၣ်ဝဲဒၣ်မ့ၣ်ပိၢ် ကိးဝဲဒၣ်လၢမ့ၣ်ပိၢ်လး ကမ့ၢ်လၢဟီၣ်ခိၣ် ကမ့ၢ်လၢ မ့ၣ်ပိၢ်လၢပှၤခူၣ်လီၤဃာ်ဝဲဒၣ်လၢဟီၣ်ခိၣ်လာ်သ့ၣ်တဖၣ်န့ၣ်လီၤ. လဲၤယီၢ်ဘၣ်ဝဲဒၣ်ဝံၤဘျီန့ၣ်ဒီး တဲဝဲဒၣ်ခးလီၤနါစိၤဝဲဒၣ်ကျိဖးဒိၣ်တဖၣ်, ယဆိကမိၣ်သး ကမ့ၢ်လၢအတၢ်သူၣ်ဒိၣ်သးဖျိးဒ်ညီနုၢ်အသိးန့ၣ်လီၤ. တၢ်ကစီၣ်တခါန့ၣ်ဒီး ကွဲးလီၤဝဲဒၣ်ဖဲ လါ December 15 သီ 2025 နံၣ် ဖဲတၢ်တနံၤညါအံၤလီၤ. ကွဲးဝဲဒၣ်ဆူမဲာ်ညါ တဲဝဲကညီဒီကလုာ်စၢဖှိၣ်ကရၢ KNU သုးက့နွံ မဲၢ်သဝီဟီၣ်ကဝီၤအပူၤ အအိၣ် သုး commission အသုး 962 အဝံသးစူၤ အၣ်ကၠီၣ်ကိ ဝံၤဘျီန့ၣ်ဒီး ကဲၣ်မၠီၣ်ကိ သုးကလၢၤသၢဖျၢၣ် လၢအိၣ်ဆီလီၤဃာ်အသးအံၤအပူၤ မီၤစိရိၤသုး commission အသုး ဒီးကညီသုးခီကီၢ်ဆၢ BGF အပှၤသုးဖိတဖၣ် ဟဲအိၣ်ဆီလီၤဃာ်အသးအဂ့ၢ် တၢ်ပၢၢ်ဆၢသုးပာ်ဖှိၣ်တဖၣ်စံးဝဲန့ၣ်လီၤ. သုးကလၢၤန့ၣ်ဒီး တဲဝဲဒၣ်အိၣ်သၢဖျၢၣ်နၤလၢဟီၣ်ကဝီၤဖဲန့ၣ်န့ၣ်မး လၢ မဲၢ်သဝီအဟီၣ်ကဝီၤန့ၣ်လီၤ. ကိးဝဲဒၣ် 962 တဲဝဲဖဲန့ၣ်န့ၣ်ဒီး ယဆိကမိၣ်သးလၢ အသုးကလၢၤဖိန့ၣ်ဒီး ကအိၣ်ဝဲဒၣ်ဖဲန့ၣ်န့ၣ်သၢဖျၢၣ် ဒီးပှၤလၢအအိၣ်လၢသုးကလၢၤပူၤန့ၣ် R2K ကွဲးဝဲဒၣ်ပာ်ဝဲဒၣ်ဒီး ပယီၤသုးကီၣ်ကး ဝံၤဘျီန့ၣ်ဒီး BGF အသုးတဲဝဲ ခီပညီကအိၣ်ဝဲဒၣ်တပူၤဃီလၢသုးကလၢၤသ့ၣ်တဖၣ်အံၤအပူၤ, ဝံၤဘျီန့ၣ် ကွဲးဝဲဒၣ်တဲဝဲဖဲသုးကလၢၤတဖၣ်အိၣ် သုးကီၣ်ကး သုး commission အပှၤသုးဖိဟးထီၣ်တၢ်ချၢ ဒီးလဲၤကျီသ့ၣ်ဝၣ်အဆၢကတီၢ် ယီၢ်ဘၣ်ဝဲတၢ်ပၢၢ်ဆၢသုးပာ်ဖှိၣ်ဒိးလီၤဃာ်မ့ၣ်ပိၢ်လးတဖၣ်ဝံၤ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တဖၣ်အိၣ်ထီၣ်ဝဲအဃိ စးထီၣ်ဖဲ December 11 သီအနံၤန့ၣ် ခးလီၤနါစိၤကျိဖးဒိၣ်တဖၣ်ဆူကမျၢၢ်အိၣ်ဒူသဝီတဖၣ်အပူၤ အိၣ်ထီၣ်ဝဲအဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. အသုဝဲလဲၤအိၣ်ဝဲဒၣ်ဖဲန့ၣ်န့ၣ်ဒီး တဲဝဲဒၣ်ဟးထီၣ်ဝဲဒၣ်လၢတၢ်ချၢ လဲၤကျီသ့ၣ်လဲၤကျီဝၣ် ကမ့ၢ်ကမၤဂ့ၤထီၣ်အလီၢ်မံလီၢ်ဂဲၤဧါ, ကတ့ဂ့ၤထီၣ်တၢ်တခါခါယကန့ၣ်မး ဘၣ်ဆၣ်သနာ်က့န့ၣ်ဒီး တဲဝဲဖဲန့ၣ်အခါန့ၣ်ဒီး ကညီသုးပာ်ဖှိၣ်သ့ၣ်တဖၣ်လဲၤဒိးလီၤဃာ်အဝဲမ့ၣ်ပိၢ်အိၣ်က့ၤ လဲၤယီၢ်ဘၣ်ကးဝဲဒၣ်တဲဝဲ အဃိသတးဒီးန့ၣ်ဒီး တၢ်ကစီၣ်န့ၣ် တဲဝဲဒၣ်လၢတၢ်ဘၣ်ဒိဘၣ်ထံး တၢ်သံတၢ်ပှၢ်အိၣ်ထီၣ်ဝဲ တဲဝဲ သံဒီးဘၣ်ဒိကဒီးက့ၤန့ၣ် တဲဝဲဒၣ်လၢလဲၤယီၢ်ဘၣ်ဝဲဒၣ်မ့ၣ်ပိၢ်တခါအံၤအဃိန့ၣ်ဒီး ဖဲလါ December 11 သီ ဖဲအပူၤကွံာ် တနံၤညါအံၤ 15 သီလံ တဲဝဲဒၣ်လၢခးလီၤနါစိၤဝဲဒၣ်ကျိဖးဒိၣ်ဆူပှၤကမျၢၢ်သ့ၣ်တဖၣ်န့ၣ် အဒူပူၤအသဝီပူၤ တဲဝဲဒၣ် ပှၤသဝီဖိပာ်ဖျါထီၣ်ဝဲဒၣ်ကကန့ၣ်နၤဧၢ, ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ တစဲးဖိကဒီးတဲဝဲဒၣ် မီၤစိရိၤသုး commission အသုး မၤကလံၤကျါတၢ်ဒုးဒီးခးလီၤကျိဖးဒိၣ်တဖၣ်အဃိ ကီၢ်သူလ့ၤဟီၣ်ကဝီၤအပူၤ ပှၤစံၣ်သုးပှၤလီၢ်အိၣ်ကမှံဖိ နီၣ်ဂံၢ်နီၣ်ဒွးဟဲအါထီၣ်ဝဲ ဒီးတၢ်မၤနီၣ်ထၢဖှိၣ်စရီတဖၣ် အဖီခိၣ် 2024 နံၣ် လါ September ဝံၤအလီၢ်ခံန့ၣ် ပှၤအိၣ်ကမှံဖိဟဲအါထီၣ်ဝဲ 14 မျးကယၤ, ပှၤနီၣ်ဂံၢ်ဟဲအါထီၣ်ဝဲ 12 ကကွဲၢ်အဂ့ၢ် အခီပညီတကကွဲၢ်ဒီးခံကလီၢ်န့ၣ်သုန့ၣ်, တကကွဲၢ်ဒီးခံကလီၢ်ဂၤ, မ့ၢ်ဧါ, တၢအဆၢတရံးဖိခံကကွဲၢ်, တကကွဲၢ်ဒီးခံကလီၢ်န့ၣ်သုန့ၣ်, အဂ့ၢ် ကညီတၢ်ဆီၣ်ထွဲ တၢ်မုာ်တၢ်ခုၣ်ပှၤဘျးစဲ KPSN ထုးထီၣ်ပာ်ဖျါဃာ်ဝဲန့ၣ်လီၤ. အဝဲတဲဝဲဒၣ်ခီဖျိလၢ ပယီၤသုးအသူဝဲဒၣ်လၢကလံၤကျါတၢ်ဒုးက့ၤဒီး ခးလီၤနါကံနါစိၤဝဲဒၣ်ကျိဖးဒိၣ်ဒ်အံၤအဃိန့ၣ်ဒီး လၢကီၢ်သူလ့ၤတၢ်ပၢဟီၣ်ကဝီၤန့ၣ် တဲဝဲဒၣ်ပှၤစံၣ်ဝဲဒၣ်တၢ်ဒုးန့ၣ်ဒီး တကကွဲၢ်ဒီးခံကလီၢ်ဂၤလံ 1,200,000 คนနီၤ. အဝဲန့ၣ်ဒီးပှၤလၢအပာ်ဖျါထီၣ်တၢ် နီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် မ့ၢ်ဝဲဒၣ် KPSN န့ၣ်လီၤ. ဒီးမၤတဘၣ်ဘၣ် အဝဲန့ၣ်မ့ၢ်ဝဲဒၣ် ပယီၤသုးအတၢ်ကစီၣ် တထီလၢကဲဆီးဘၣ်တခါ လၢဘၣ်တၢ်ကွဲးဖျါထီၣ်ဃာ်ဝဲဒၣ်လၢ R2K အတၢ်ကစီၣ်န့ၣ်လီၤ. အဝဲ မ့ၢ်အသံပှဲၤဂၤ ဘၣ်ဒိပှဲၤဂၤ ခီၣ်တူာ်အစုကါဒီး ပတဲတသ့လၢၤဘၣ်. ဘၣ်ဆၣ်နာ်က့ဒီး တဲဝဲဒၣ်လၢ တၢ်သံဒီးတၢ်ဘၣ်ဒိဘၣ်ထံးအိၣ်ထီၣ်ဝဲသ့ကန့ၣ်လီၤ. ပှၤလၢအိၣ်ဘူးဖဲန့ၣ်ဒီး ဆိကမိၣ်သး မ့ၢ်နၢ်ဟူတၢ်ကစီၣ်ဒီးကသ့ၣ်ညါဝဲဒၣ်နၤဃီ မ့ၢ်တၢ်လီၢ်ဖဲန့ၣ်န့ၣ်ဒီး အိၣ်ဖဲလဲၣ်မးယတယၤတဘၣ်ဘၣ်. ဘၣ်ဆၣ်ဒီး တဲဝဲဒၣ်လၢ မဲာ်တဝီဟီၣ်ကဝီၤလီၤမး. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.